ကဲ, ဂီၤနံၤဟါနၤလၢအဂ့ၤ သမူသကိးသ့ၣ်နီၤ, တနံၤညါအံၤ အဲၣ်ဒိး, တနံၤညါ 26 သီ လါ 10, 2022, အဝဲမုၢ်ထူၣ်မ့ၢ်နီၤ, အဲၣ်ဒိးဒုးသ့ၣ်ညါသုတၢ်ကစီၣ်တခါ, အိၣ်တခါခံခါမး, အဝဲတၢတခါန့ၣ် ပယီၤဟဲမၤပှဲၤထီၣ်က့ၤအသုးလၢသုးက့ 6 ဟီၣ်ကဝီၤ, တၢ်ခံခါတခါန့ၣ် အဝဲ လၢဝ့ၢ်တကိးန့ၣ် ပယီၤအပှၤတဂၤဘၣ်တၢ်ခးသံအီၤ, တၢ်သၢခါတခါန့ၣ် လၢမိၢ်ယွၤ လၢစကဲမကွ့လၢန့ၣ်ပၤန့ၣ် အဝဲ ပယီၤသုးဘၣ်တၢ်မၤအီၤ, တၢ်လွံၢ်ခါတခါန့ၣ် အဝဲဒၣ်လၢ တၢ်ကဲထီၣ်သးလၢလွဲၢ်ကီၢ် ကယၤကီၢ်, ယဲၢ်ခါတခါဒီးတၢ်ကစီၣ်အဂုၤအဂၤသ့ၣ်တဖၣ်, တနံၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်ဖဲ ခေတ်သစ် Media အပူၤမ့ၢ်နီၤ, အဝဲ ခေတ်သစ် Media အပူၤဒီး အဝဲမၤသး အဝဲတၢ်ကစီၣ်ဒီးဟဲထီၣ်အါကဲးဒီးပှၤလၢ အဖးပယီၤဘၣ်ဆၢဒုး နၢ်ပၢၢ်ပယီၤဆၢဒုး အဝဲဒုးကထံၣ်ကသ့ၣ်ညါလံမ့ၢ်နီၤ, အဝဲ ခေတ်သစ် Media ပာ်ဖျါထီၣ်လၢတဂီၤညါအံၤန့ၣ် လၢအဝဲန့ၣ်န့ၣ် သုးက့ 6 ကဲအ့စ့ကံတခီပၤန့ၣ် ခီဖျိလၢပယီၤန့ၣ် ပှၤမၤအီၤ သုးက့ 6 မၤအီၤ, ဒီးပကတဲလဲၣ် စံာ်ဖျိတနီၤသံတနီၤ, ဖိလီၤဒိမါလီၤဒိဝံၤတနီၤ, ဒီးကဲထီၣ်တၢ်ကီတၢ်ခဲ အဃိသတးန့ၣ်န့ၣ် တဂီၤညါအံၤန့ၣ် ဟဲဆှၢက့ၤဝဲမ့ၢ်ဆှၢလၢကဘီယူၤဧါ မ့ၢ်တၢ်မနုၤဧါ, ကန့ၣ် အဝဲန့ၣ်န့ၣ် ပသ့ၣ်ညါဘၣ်န့ၣ်လီၤ လၢကဲအ့စ့ကံတပၤ, ဒီးလၢဒ်န့ၣ်အသိးန့ၣ် လၢဖးအါစ့ၢ်ကီးနီၤ, လၢဖးအါန့ၣ် အဝဲ ပထံၣ်ဘၣ်စ့ၢ်ကီးလၢ အဝဲတဂီၤညါအံၤန့ၣ် အဝဲအကါဟဲထီၣ်ဝဲဒၣ်ဆူအဲၣ်ဒရူ, ဒီးဆူကီၢ်ကရံၣ်န့ၣ် ဟဲထီၣ်ဝဲဒၣ်ကါန့ၣ်ယဲၢ်ခိၣ်, ဒီးပှၤသုးဖိန့ၣ် ပယီၤသုးန့ၣ်ပှဲၤပှဲၤလီၤ. အဃိသတးန့ၣ် ကဟဲမၤပှဲၤက့ၤဝဲဒၣ်သုးလၢသုးက့ 6, ဒီးတၢ်ဒုးတၢ်ယၤဒ်သိးလ့က့ၤကိးသ့ၣ်ဘီဘိဒုး ဖဲမုၢ်ဂီၤန့ၣ်ကျိသီၣ်ဒံးလီၤ, ဖဲမနၤန့ၣ်ကျိသီၣ်လီၤ. တၢ်ဒုးတၢ်ယၤဒုးကဲထီၣ်လီၤ အဝဲန့ၣ်တခါ ဆူမဲာ်ညါတထံၣ်န့ၣ် လၢဝ့ၢ်တကိးန့ၣ် အဝဲမၠီအူကလၤဖဲန့ၣ်န့ၣ် ဒုၣ်ဒါမ့ၢ်အီၤလဲၣ်အပှၤလၢအဝဲကဲဝဲဒၣ်ယၤအ့ၣ်မိၢ်ကိးဝဲ တဂၤန့ၣ် အဝဲန့ၢ်ဘၣ်တၢ်လၤတၢ်ကပီၤလၢပှၤကညီဒ်သိးကဲတလၤ အိၣ်ဒီးတၢ်သူၣ်ဒူသးဒူ မ့ၢ်အီၤလဲၣ်ဟ့ၣ်အီၤလၢ တၢ်လၤတၢ်ကပီၤ ဘၣ်ဆၣ်ဒီး တနံၤညါအံၤဒုး မံမုာ်ဝံၤလံမ့ၢ်နီၤ, တနံၤညါမံမုာ်ဝံၤလံ အဝဲန့ၣ်တခါ, ဒီးဆူမဲာ်ညါတထံၣ်န့ၣ် အဝဲဒ်သိးပကတဲလဲၣ် လွဲၢ်ကီၢ်တၢ်ဂ့ၢ်မ့ၢ်နီၤ, လွဲၢ်ကီၢ်တၢ်ဂ့ၢ်န့ၣ် ခီဖျိလၢပယီၤသုးသ့ၣ်တဖၣ် ဟးခးလီၤဝဲဒၣ် ကျိဖးဒိၣ် လၢဒူဖိသဝီဖိအကျါန့ၣ် အဝဲသဝီဖိသံဝဲဒၣ်သၢဂၤ ဒီးဘၣ်ဒိဝဲဒၣ်နးနးကလဲာ်တဂၤန့ၣ်လီၤ. အဝဲန့ၣ်ပယီၤတၢ်မၤ တၢ်မၤဝဲဒၣ်ထံဖိကီၢ်ဖိလၢကီၢ်ဒီဘ့ၣ်, ဒီးဆူမဲာ်ညါတခါန့ၣ် လၢမါတလ့န့ၣ် အဝဲ ပယီၤထံဖိကီၢ်ဖိလီၤမ့ၢ်နီၤ, ထံဖိကီၢ်ဖိတဂၤန့ၣ် ဟးလၢကျဲခါဒီး ပကတဲလဲၣ် မ့ၢ်ပှၤကျိၣ်အိၣ်စ့အိၣ်, ဒီးဘျီန့ၣ် အဝဲ ပယီၤန့ၣ် စိစွဲဒၣ်လၢပှၤကျါယၤထီၣ်ပာ်ဒၣ် PDF မ့ၢ်ဂ့ၤ ထီၣ်ပာ်ဒၣ်တၢ်မနုၤမ့ၢ်ဂ့ၤ, ဒီးပှၤဝဲန့ၣ်ဟီန့ၣ် ကမ့ၢ်ပှၤတၢ်အိၣ်တၢ်ယၢၤမ့ၢ်နီၤ, လၢအကါပူၤန့ၣ် ဝံဝဲဒၣ် ကၠိၣ်ဃုာ်ဒီးလၢၢ်လါတဖျၢၣ်မ့ၢ်နီၤ, လၢၢ်လါတဖျၢၣ်အမံၤ တကရူၢ်အမံၤ တကရူၢ်အတိၢ်တမၤဘၣ်, ကၠိၣ်ဃုာ်ဒီးလၢၢ်လါ ဒီးအဝဲန့ၣ် ပယီၤဒီးပယီၤယဲၢ်မူသ့ၣ်တဖၣ် ခးသံအီၤ, ခးသံကွံာ်ဝံၤ ဒီးအဝဲန့ၣ် ပကတဲလဲၣ်ဟံးကွံာ်ဝဲအလၢၢ် ဒီးတၢ်သ့ၣ်တဖၣ်န့ၣ် လီၤမၢ်ကွံာ်လီၤ. ဒီးလၢမိၢ်ယွၤစ့ၢ်ကီးန့ၣ် ပကထံၣ်ဘၣ်လၢအဝဲန့ၣ် ပယီၤလဲၤဆှၢ တၢ်အီၣ်လၢ ကါဖိဝံ ကါဖိလီၤနီၤ, အဝဲန့ၣ်ပှၤ ခးအီၤ ဒီးသံဝဲဒၣ်ဒီးအယၤရှ့ အပအိၣ်ဒီးလီၢ်လၤတဂၤမ့ၢ်နီၤ, ကွဲးလၢယၤရှ့, အဝဲန့ၣ်န့ၣ် သံဝဲဒၣ်သၢဂၤ သံဝဲဒၣ်သၢဂၤဒီးမၤန့ၢ်ဝဲဒၣ်ကါ, မ့မ့ၢ်လၢလဲၤထီၣ်လၢသုးကျိၤတခီန့ၣ် လဲၤဝဲဒၣ်လၢကါ သ့ၣ်တဖၣ်ပိာ်လိာ်အခံ ဒီဒူၣ်ဒီဆှၢဒီဒူၣ်ဒီကရၢအသး ဒ်သိးကလဲၤ ရှဲဝဲဒၣ်တၢ်လီၢ်တၢ်ကျဲအဂီၢ်မ့ၢ်နီၤ. အဃိသတးန့ၣ် လဲၤထီၣ်ဖဲလဲၤထီၣ်လၢကျဲခါန့ၣ် တၢ်ဆှၢအီၤဒီးမ့ၣ်ပိၢ်, အဃိသတးန့ၣ်န့ၣ် အဝဲသံ သံဝဲဒၣ်အဂၤ 10 လီၤတံၢ်လီၤဆဲး, ဖဲတဂီၤညါအံၤ January အဘျဲၣ်, ဖဲတဂီၤညါအံၤ January အဘျဲၣ်န့ၣ်လီၤ. ဒီးတကးဒံးဘၣ်န့ၣ် လၢတၢ်လီၢ်တတီၤဒီး ယသးပ့ၤနီၣ်မံၤလၢမကွ့လၢန့ၣ်ဘၣ်လီၤ. အဝဲန့ၣ် PDF စခါတဖျၢၣ်, အန့ၣ်န့ၣ် ခီဖျိလၢပယီၤန့ၣ် အတၢ်မဲာ်ချံအိၣ်အဃိသတးန့ၣ်န့ၣ် လဲၤနုာ်လီၤဒုးဝဲဒၣ် လဲၤခးဝဲဒၣ် လၢကဘီယူၤမ့ၢ်နီၤ, လဲၤခးဝဲဒၣ်ကဘီယူၤ ဘၣ်ဆၣ်နာ်တၢ်ပာ်ဖျါဟီဒုးအဝဲန့ၣ်န့ၣ် တမၤန့ၢ်ဝဲဒၣ် ခီပညီပှၤကညီသံနီတဂၤဘၣ်မး, အဲၣ်ဒိးတဲ PDF ဖိလံၤတသံနီတဂၤဘၣ်, ဒီးစခါဟီန့ၣ် လဲၤခးဝဲဒၣ်ဝံၤဒီးလဲၤထီၣ်အိၣ်က့ၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢတၢ်ကဲထီၣ်သးလၢညါတနံၤညါအံၤအတီၢ်ပူၤ, တဲတကးဒံးဘၣ်န့ၣ် တၢ်ဒုးတၢ်ယၤလၢအဂုၤအဂၤဒုး အိၣ်ဒီဒူၣ်လီၤန့ၣ် ဒီးဒိတဲ သီၣ်ဒီနံၤဒီနံၤလီၤ. မ့ၢ်တဲတၢ်ကတိၤလၢအလၢာ်န့ၣ် ဒီးတကးဒံးဘၣ်လၢဝ့ၢ်ပူၤစ့ၢ်ကီးန့ၣ် ပထံၣ်ဘၣ်လၢ မၤဝဲဒၣ်တပှၢ်ယံာ်လီၤ. အဃိသတးဒီး ပဘၣ်မၤကြိလိာ်သးတသ့နီတမံၤဘၣ်. သ့ဒၣ်ထဲတမံၤလၢ ဆၢဂ့ၤဆၢဝါလိာ်သး, ကမ့ၢ်ပှၤလၢအမၤနၢၤဒုၣ်ဒါ ဒီးမၤနၢၤကွံာ် ပကန့ၢ်က့ၤတၢ်မုာ်တၢ်ခုၣ် လၢအဆိအချ့ မ့ၢ်ဝဲဒၣ်ပှၤကညီကိးဂၤဒဲးအမူဒါလီၤ. တမ့ၢ်ဝဲဒၣ်ပှၤထံဖိကီၢ်ဖိကိးဂၤဒဲးအမူဒါလီၤ. တမ့ၢ်နတၢ်ဘၣ် တမ့ၢ်ယတၢ်ဘၣ် ပတၢ်ကိးဂၤဒဲးလီၤ. အဃိသတးန့ၣ်ဒီး ပှၤသံသ့ၣ်တဖၣ်သံလၢပကမူအဂီၢ်လီၤ. ခါဆူမဲာ်ညါဒီး ပကအိၣ်မူသကိး ပကလဲၤသကိးလၢတၢ်အဲၣ်တၢ်ကွံ တၢ်ဃူတၢ်ဖိးအဂီၢ်န့ၣ် မ့ၢ်ဒၣ်တၢ်ဒုးသ့ၣ်ညါသုလၢတနံၤညါလီၤ. တၢ်ဘျုး.